မ်သးအတၢ်ဃူတၢ်ဖိးကအိၣ်ဒီးသုထီဘိတက့ၢ်. နီၢ်သးအတၢ်ဂံၢ်တၢ်ဘါလၢတဟါအံၤအဂီၢ်မ့ၢ်ဝဲဒၣ် ထးခိၣ်လၢအဝံၣ်အဘဲ. ကတိၤဒိ အဆၢဒိၣ် 30 ဆၢဖိ 8, ပာ်လီတၢ်ဒီးတၢ်ကတိၤကဘျံးကဘျၣ်န့ၣ် ယံၤဒီးယၤတက့ၢ်. တၢ်ဖှီၣ်တၢ်ယာ်မ့ၢ်ဂ့ၤ, တၢ်ထူးတၢ်တီၤမ့ၢ်ဂ့ၤ, ဟ့ၣ်လီၤယၤတဂ့ၤ. ဒုးအီၣ်ယၤလၢတၢ်အီၣ်ဖဲအကလၢလၢယဂီၢ်တက့ၢ်. တၢ်ဖှီၣ်တၢ်ယာ်အတၢ်ဆီၣ်သနံးတဖၣ်န့ၣ် မ့ၢ်တၢ်လၢအမၤလီၤသဘှံးပသးတဘျီတဘျီန့ၣ်လီၤ. တၢ်ဖှီၣ်တၢ်ယာ်န့ၣ် မတၤတဂၤမးတသးလီဝဲဘၣ်. လၢတၢ်ဖှီၣ်တၢ်ယာ်အတၢ်ဆီၣ်သနံးအဃိန့ၣ် ပထံၣ်ဘၣ်လၢဟံၣ်ဖိဃီဖိတၢ်လီၤမုၢ်လီၤဖးအိၣ်ထီၣ်ဝဲဒၣ်သ့န့ၣ်လီၤ. ဒ်န့ၣ်အသိး လၢတၢ်ထူးတၢ်တီၤအဃိစ့ၢ်ကီး ဟံၣ်ဖိဃီဖိအတၢ်တမုာ်တခုၣ်တဖၣ် အိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. လံာ်တၢ်ကတိၤဒိ အဆၢဒိၣ် 30 အဆၢဖိ 8 တဲဘၣ်ပှၤလၢ ဟ့ၣ်လီၤယၤတၢ်အီၣ်လၢအကလၢလၢယဂီၢ်စံးတၢ်န့ၣ် မ့ၢ်ဖဲအကြၢးဝဲဒၣ်ဒီး ပှၤလၢပတၢ်လိၣ်ဘၣ်မ့ၢ်ဂ့ၤ, တၢ်အီၣ်တၢ်အီ တၢ်ကူတၢ်သိးမ့ၢ်ဂ့ၤန့ၣ်လီၤ. ပထံၣ်ဘၣ်လၢဟံၣ်ဖိဃီဖိလၢခိခိၣ်ဒူသဝီတဖၣ်န့ၣ် တမ့ၢ်ဟံၣ်ဃီဒူၣ်ထၢလၢအဒိၣ်ကျိၣ်ဒိၣ်စ့တဖၣ်ဘၣ်. ဘၣ်ဆၣ်န့ၣ် အဝဲသ့ၣ်ပှဲၤဒီးတၢ်သးဖှံထီဘိန့ၣ်လီၤ. မ့ၢ်အိၣ်ဒီးဒ်တသိး မ့ၢ်တအိၣ်ဒီးဒ်တသိးန့ၣ်လီၤ. လီၤဆီဒၣ်တၢ် ပဝဲပှၤခိခိၣ်ဖိတဖၣ်န့ၣ် ပအီၣ်တၢ်ဘဲခဲလၢာ်လီၤ. ကသူမ့ၢ်တအိၣ်စ့ၢ်ကီး ပအီၣ်မ့ၢ်ဘဲလီၤ. ညီနုၢ် ပမိၢ်တဲပှၤလၢ ကစၢ်ယွၤမၤဝံၤ ပှၤဖှီၣ်ဖိယာ်ဖိအထးခိၣ်န့ၣ်လီၤ. ပအီၣ်တၢ်ဘဲကိးမံၤဒဲး မ့ၢ်တၢ်ဆိၣ်ဂ့ၤဖးဒိၣ်တမံၤလၢကစၢ်ယွၤမၤဝံၤမၤဘဲပထးခိၣ်အဃိလီၤ. လၢတၢ်န့ၣ်အဃိအလီၢ်အိၣ်လၢ ပကဘၣ်သမံသမိးလီၤက့ၤပသး, ဒီးသ့စံးဘျုးယွၤ လၢအလုၢ်အီၣ်ပှၤကိးလၢတနံၤဘၣ်တနံၤအဂီၢ်အဃိ, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်လီၤ.